ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး, ဒီပုၢ်ဝဲၢ်သ့ၣ်တၢ်ဂီၤမူလၢယဟံးန့ၢ်လၢသုမဲာ်ညါအံၤန့ၣ် အကဲဝဲဒၣ် မတံၤဆိ အတၢ်ကစီၣ်တခါ, ဒီးတၢ်ကစီၣ်တခါအံၤန့ၣ် အဝဲ ကတိၤဝဲဒၣ်ဘၣ်ဃးဒီးကီၢ်ခိၣ် Donald Trump လဲၤဘါဝဲဒၣ်တၢ်လၢသရိာ်တဖျၢၣ်, လၢသရိာ်တဖျၢၣ်အပူၤလၢအဝဲကီၢ်အမဲရကၤလၢ Washington အဝ့ၢ်ဖးဒိၣ်ပူၤလီၤ. ဒီးအဝဲဒၣ်မ့ၢ်ဝဲဒၣ်အတၢ်ဘျၢတခါစ့ၢ်ကီး တဲဝဲဒၣ်ဖဲပှၤလၢအကဲထီၣ်ဘၣ်ကီၢ်ခိၣ်န့ၣ်ဒီး အၢၣ်လီၤအီလီၤသးမ့ၢ်ဝံၤဘျီန့ၣ် ကဘၣ်လဲၤဘူၣ်တၢ်ဘါတၢ်လၢသရိာ်တဖျၢၣ်အံၤအပူၤန့ၣ်လီၤ. အဃိသတးဒီးန့ၣ် လၢသရိာ်တဖျၢၣ်အပူၤအံၤန့ၣ် ကီၢ်ခိၣ် Donald Trump ဘၣ်သဂၢၢ်ဝဲဒၣ်ဒီး Bishop အပိာ်မုၣ်တဂၤ, အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်ကစီၣ် လၢယကဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ကဲထီၣ်သးဒ်လဲၣ် ပကလဲၤကွၢ်သကိးအီၤတက့ၢ်. ကဲ ไปต่างประเทศกันต่อเลยนะคะ แน่นอนว่าก็คงจะเปิดด้วยเรื่องของโดนัลด์ทรัมป์ ประธานาธิบดีคนล่าสุดของสหรัฐอเมริกานะคะ အဝဲတဲဝဲဒၣ်ပကလဲၤလၢထံဂုၤကီၢ်ဂၤအတၢ်ကစီၣ်, တၢ်ကစီၣ်တခါန့ၣ်ဒုး ပကကတိၤသကိးဘၣ်ဃးဒီး အဝဲ Donald Trump အမဲရကၤကီၢ်ခိၣ်သီသံၣ်ဘှဲတဂၤအံၤအဂ့ၢ်န့ၣ်လီၤ. ก็อาจจะสอดคล้องกับเรื่องของ LGBTQ ที่บ้านเราวันนี้จดทะเบียนสมรสอย่างเป็นทางการวันแรกด้วยนะคะ တဲဝဲတၢ်ကစီၣ်တခါန့ၣ်ဒုး ကဘၣ်ဒီးဘျးလိာ်သး အခီပညီလီၤဂာ်လိာ်သးမး လၢ LGBTQ လၢယိၤကီၢ် ပှၤဟ့ၣ်ဝဲဒၣ်တၢ်ခွဲးတၢ်ယာ်လၢအသုဝဲသ့ၣ်တဖၣ် ကလဲၤတ့လံာ်ဖျီသးလၢအဖိးသဲစးအဘၣ်တၢ်သိၣ်တၢ်သီလၢယိၤကီၢ်လံ. สำนักข่าว The Guardian รายงานว่าเมื่อวันที่ 11 มกราคมที่ผ่านมาเนี่ย အဝဲ The Guardian အတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲလါထီၣ် 21 သီဖဲအပူၤကွံာ် Bishop Mariann Budde เนี่ยเขาร้อง တဲဝဲဒၣ် Bishop မုၣ်တဂၤ Mariann Budde ขอประธานาธิบดีโดนัลด์ทรัมป์ให้มีความเมตตาต่อกลุ่มคนชาว LGBTQ အဝဲဃ့ထီၣ်ဝဲဒၣ်လၢကီၢ်ခိၣ် Donald Trump န့ၣ် တဲဝဲဒၣ်မၢ မ်ကီၢ်ခိၣ် Donald Trump ကသူၣ်ကညီၤသးကညီၤဝဲဒၣ်ပှၤ LGBTQ သ့ၣ်တဖၣ် แล้วก็แรงงานข้ามชาติที่ไม่มีเอกสารถูกต้อง ဒီးပှၤလၢအဟဲနုာ်လီၤမၤတၢ်လၢကီၢ်အမဲရကၤပူၤလၢတဖိးသဲစးအလံာ်အလဲၢ်တအိၣ်ဘၣ်သ့ၣ်တဖၣ် ในพิธีสาบานตนที่เข้ารับตำแหน่งประธานาธิบดีนะคะ ဖဲတၢ်ဘူၣ်တၢ်ဘါအဆၢကတီၢ်ခါ ဒ်သိးယတဲန့ၣ်လီၤ. အခီပညီန့ၣ်ဒီး အဝဲကဲဝဲဒၣ်တၢ်ရဲၣ်တၢ်ကျဲၤတၢ်လုၢ်တၢ်လၢ်တခါလၢ ကဘၣ်လဲၤဘါတၢ် လၢတရီးစိမိၤပူၤဝံၤမး ကစးထီၣ်ဝဲဒၣ်အတၢ်ဖံးတၢ်မၤ ที่มหาวิหารแห่งชาติวอชิงตันนั่นเอง แต่ว่าถึงแม้ว่าวันนั้นจะเต็มไปด้วยคำอวยพรและคำอธิษฐานที่ให้ฝ่ายบริหารชุดใหม่ประสบความสำเร็จ แต่กลับเปลี่ยนไปเป็นเรื่อง တဲဝဲဒၣ် တၢ်ဘူၣ်တၢ်ဘါတနံၤန့ၣ်ဒီး အဝဲဒၣ်သရၣ်သမါသ့ၣ်တဖၣ်ဆၢဂ့ၤဆၢဝါဝဲ ကီၢ်ခိၣ် Donald Trump လၢကဖံးတၢ်မၤတၢ်လၢထံကီၢ်ဒီးပှၤကလုာ်အဂီၢ် အခီပညီန့ၣ်ဒီး တၢ်ဆၢဂ့ၤဆၢဝါလီၤမ့ၢ်နီၤ ကဘီၣ်ထီၣ်ညီထီၣ်ကလဲၤထီၣ်လဲၤထီဝဲဒၣ် ဘၣ်ဆၣ်သနာ်က့ တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ်ဒီး ဘၣ်တၢ်ဆီတလဲကွံာ်အီၤဆူ တၢ်ကတိၤဝဲဒၣ်ထံဂ့ၢ်ကီၢ်ဂ့ၢ် ဘၣ်ဃးဒီးကီၢ်ခိၣ် Donald Trump အတၢ်နဲၣ်လီၤ အတၢ်ဘျၢလၢစဲးထိၣ်လီၤဃာ်ဝဲဒၣ်ကိၢ်ကိၢ်လၢၤလၢၤသ့ၣ်တဖၣ်အဂ့ၢ် เรื่องการเมืองทันที เพราะว่า Bishop Budde เขาลุกขึ้นมากล่าวคำเทศนาค่ะ တဲဝဲဒၣ် Bishop အပိာ်မုၣ်တဂၤအံၤန့ၣ် အဝဲဂဲၤဆၢထၢၣ်ဒီးစံၣ်တဲၤတဲလီၤဝဲဒၣ်တၢ် นี่ดูนี่ทรัมป์นะคะ ทรัมป์ที่เขานั่งอยู่ตรงนี้นะคะ ขณะที่ทำการเทศนานะคะ Bishop Budde เขาแสดงพระธรรมเทศนา ซึ่ง တဲဝဲဒၣ်ဖဲစံၣ်တဲၤတဲလီၤတၢ်ခါန့ၣ်ဒီး Bishop အပိာ်မုၣ်တဂၤအံၤ အဝဲ စံၣ်တဲၤတဲလီၤဝဲဒၣ်တၢ်တီတီကီၢ်ခိၣ် Donald Trump အမဲာ်ညါလီၤ. ซึ่งหน้าของทรัมป์ ซึ่งหน้าทรัมป์เลยนะคะ แล้วบอกว่า คุณได้สัมผัสถึงพระหัตถ์อันเปี่ยมไปด้วยความรักของพระเจ้า အဝဲတဲဝဲဒၣ်ကီၢ်ခိၣ် Donald Trump န့ၣ် တဲဝဲဒၣ်နပလၢၢ်ဘၣ်ကစၢ်ယွၤအစု တၢ်သးကညီၤလၢနဂီၢ်လၢနဖီခိၣ် ฉะนั้นในนามของพระเจ้า ฉันขอให้คุณเมตตาผู้คนในประเทศของเรา အဃိသတးန့ၣ် တဲဝဲဒၣ်လၢယွၤအမံၤန့ၣ် ယဃ့ကညးနၤ လၢနကသူၣ်ကညီၤသးကညီၤစ့ၢ်ကီး ပှၤလၢအိၣ်လၢပထံပကီၢ်ပူၤသ့ၣ်တဖၣ်အံၤ ที่กำลังหวาดกลัวอยู่ตอนนี้ก็ถือว่าเป็นการพาดพิงความเชื่อของทรัมป์ที่ว่า การที่พระเจ้าที่ช่วยเขารอดจากการลอบสังหาร คือการทำให้ประเทศอเมริกายิ่งใหญ่ขึ้นอีกครั้ง အခီပညီန့ၣ် အဝဲအဲၣ်ဒိးဘျးဝဲဒၣ်တၢ်ဂ့ၢ်လၢအပူၤကွံာ် တဲဝဲဒၣ်လၢယွၤအစု တၢ်သးကညီၤလၢမၤပူၤမၤဖျဲးနၤလၢအပူၤကွံာ်န့ၣ် ဖဲန့ၣ်အခါန့ၣ်ဒီး Donald Trump ဒုးတဲဝဲဒၣ်မး လၢတၢ်မၤပူၤဖျဲးလၢခီပညီပှၤခးအီၤဝံၤဘျီန့ၣ်ဒီးတဘၣ်ဘၣ်. တၢ်တဘျီန့ၣ် Trump တဲဝဲဒၣ်လၢယွၤအတၢ်သးကညီၤလၢသးဖီခိၣ် အဃိန့ၣ် သးကဲထီၣ်ဘၣ်ကီၢ်ခိၣ်ဒ်သိးဒီးသးကမၤလဲၤထီၣ်လဲၤထီဝဲဒၣ် အမဲရကၤအကီၢ်န့ၣ်လီၤ. အဃိသတးဒီးန့ၣ် Bishop မုၣ်အံၤန့ၣ်ဒီး အဝဲလဲၤယၢၤထီၣ်ကဒါက့ၤဝဲတၢ်ဂ့ၢ်တခါန့ၣ် တဲဝဲဒၣ်မ့ၢ်ယွၤ အစုလီၤလးလၢအမၤထူၣ်ဖျဲးနၤ အဃိသတးဒီးန့ၣ် မ်နကသးကညီၤစ့ၢ်ကီး ပှၤလၢအိၣ်လၢပထံပကီၢ်ပူၤသ့ၣ်တဖၣ်အံၤ แล้วเธอก็กล่าวถึงกลุ่มคน LGBTQ ว่าหลายครอบครัวหวาดกลัวอย่างมาก အဝဲ Bishop အပိာ်မုၣ်တဲဝဲဒၣ်လၢ လဲၤယၢၤထီၣ်ဝဲဒၣ် LGBTQ ပှၤအဲၣ်မုၣ်ပှၤအဲၣ်ခွါ မုၣ်အဲၣ်မုၣ်ခွါအဲၣ်ခွါသ့ၣ်တဖၣ်န့ၣ် တဲဝဲဒၣ် ပှၤသ့ၣ်တဖၣ်ခါခါအံၤန့ၣ် အိၣ်ဒီးတၢ်ပျံၤတၢ်ဖုးဒိၣ်မး. အခီပညီန့ၣ်ဒီး ဖဲအပူၤကွံာ်န့ၣ် တၢ်ဒ်သိးဒီးပသ့ၣ်ညါအသိးလီၤနီၤ ကီၢ်ခိၣ် Donald Trump sign လီၤဝဲဒၣ်လံာ်တဘ့ၣ်န့ၣ်လၢ အဝဲဟ့ၣ်လီၤဝဲဒၣ်တၢ်ကလုၢ်မး အမဲရကၤကီၢ်န့ၣ်ဒီး ကဘၣ်အိၣ်ထဲပိာ်မုၣ်ဒီးပိာ်ခွါလီၤ. ဖဲန့ၣ်အဆၢကတီၢ်ခါန့ၣ်ဒီး ပှၤ LGBTQ သ့ၣ်တဖၣ် တၢ်ဘၣ်ယိၣ်ထီၣ်ဝဲဒၣ်တပျၢ်ဃီ အဃိသတးဒီးန့ၣ်ဒီး Bishop မုၣ်တဲဝဲဒၣ်လၢ ပှၤသ့ၣ်တဖၣ်အံၤ အိၣ်ဒီးတၢ်ပျံၤတၢ်ဖုးဒိၣ်မးလၢဆၢကတီၢ်နၣ်ရံၣ်ခါခါအံၤန့ၣ် ส่วนผู้อพยพ พวกเขาทำงานให้กับเรา เพียงแค่ไม่ใช่พลเมืองของรัฐและมีเอกสารที่ถูกต้อง แต่พวกเขา တဲဝဲဒၣ် တၢ်ဂ့ၢ်ဆူၣ်အဂၤတခါ တိခိၣ်တခါန့ၣ် LGBTQ ခံခါတခါန့ၣ် ပှၤလၢအဟဲနုာ်လီၤမၤတၢ်လၢကီၢ်အမဲရကၤပူၤ လၢအလံာ်လဲၢ်တအိၣ်ဘၣ်သ့ၣ်တဖၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် မ့ၢ်ပှၤမၤန့ၢ်ပတၢ်လီၤ. အခီပညီန့ၣ်ဒီး ဒုးလဲၤထီၣ်ဒုးလဲၤထီ ကဲပှၤသူၣ်ထီၣ် ကဲပှၤမၤထီၣ်တၢ်လၢကီၢ်အမဲရကၤပူၤစ့ၢ်ကီးလီၤ. ဘၣ်ဆၣ်န့ၣ်ဒီး ထဲတမံၤလၢသုဝဲသ့ၣ်တဖၣ်အလံာ်လဲၢ်တအိၣ်ဘၣ် ส่วนใหญ่ไม่ใช่อาชญากร จ่ายภาษี เป็นมิตรต่อเพื่อนบ้าน ဒီးပှၤသ့ၣ်တဖၣ်အံၤ တဲဝဲဒၣ်မ့ၢ်ဝဲဒၣ် ပှၤမၤယိအီၣ်ယိ ပှၤမၤတီအီၣ်တီလီၤ. တမ့ၢ်ပှၤလီၤပျံၤပှၤလီၤဖုးဘၣ်. တခါလီၤစံးအသုဝဲသ့ၣ်တဖၣ် ဘၣ်လၢာ်စ့ၢ်ကီးဝဲဒၣ်တၢ်ခိတၢ်သွဲဒ်သိးဒီးပှၤအမဲရကၤထံဖိကီၢ်ဖိလီၤ. เมตตาพวกเขาเถอะ အဃိသတးန့ၣ် Bishop မုၣ်တဲဝဲဒၣ်လၢ သးကညီၤပှၤသ့ၣ်တဖၣ်အံၤတက့ၢ်. สีหน้าของทรัมป์ระหว่างฟังนะคะ พระเจ้าสอนให้เรามีเมตตาต่อคนแปลกหน้า เพราะเราเองก็เคยเป็นคนแปลกหน้าในดินแดน ဝံၤဘျီန့ၣ်ဒီး Bishop မုၣ်တဲဝဲဒၣ်လၢကစၢ်ယွၤ မၢပသးကညီၤပှၤအဂၤ, ဘၣ်မနုၤအဃိသတးလဲၣ် တဲဝဲဒၣ် ပဝဲဒၣ်ပှၤအမဲရကၤဖိန့ၣ် လၢညါပမ့ၢ်စ့ၢ်ကီးပှၤအဂၤလၢကီၢ်တဘ့ၣ်အံၤအပူၤလီၤ. တၢ်တခါဒုးဘၣ်က့ၤနၤ ဒ်သိးဒီး Bishop မုၣ်တဲဝဲဒၣ် အခီပညီအဲၣ်ဒိးတဲဝဲဒၣ် အမဲရကၤကီၢ်အံၤန့ၣ် တမ့ၢ်ပထံပကီၢ်ပဟဲအိၣ်ပဟဲဆိးပာ်စၢၤလၢခံလၢပျၢၤဘၣ်, ပဟဲအိၣ်ပဟဲဂုာ်န့ၢ်ပှၤတၢ်က့လီၤ. အဲၣ်ဒိးတဲဝဲဒၣ်ကန့ၣ်မး ပှၤ Indian သ့ၣ်တဖၣ် ပှၤကီၤလၤဂီၤသ့ၣ်တဖၣ်န့ၣ် အဝဲအဲၣ်ဒိးယၢၤထီၣ်ဝဲဒၣ်ကန့ၣ် แดนนี้มาก่อนเช่นกัน การเทศน์ดังกล่าวถือว่าเป็นการวิพากษ์วิจารณ์ทรัมป์ต่อหน้าสาธารณชนนั่นเองค่ะ တဲဝဲဒၣ်တၢ်စံၣ်တဲၤတဲလီၤအဝဲန့ၣ်ဒီး မ့ၢ်ဝဲဒၣ်တၢ်ပဲာ်ထံနီၤဖး ကီၢ်ခိၣ် Donald Trump လၢပှၤအါဒံအါဂၤအမဲာ်ညါလိၤလိၤ หลังจากที่ทรัมป์เขาลงนามคำสั่งฝ่ายบริหารที่การสั่งยกเลิกโครงการของรัฐบาลไบเดนที่คุ้มครองกลุ่มคนอเมริกาข้ามเพศ ဘၣ်မနုၤအဃိသတးလဲၣ် တဲဝဲဒၣ် စးထီၣ်လၢအဝဲ Trump အဝဲဟဲကဲထီၣ်ဘၣ် ကီၢ်ခိၣ်ဘျီန့ၣ်ဒီး အဝဲဒၣ် cancel ကွံာ်ဝဲဒၣ် Joe Biden ကီၢ်ခိၣ်လီၢ်လံၤအလံာ် လၢကဟုကယာ်ဃာ်ဝဲဒၣ် ပှၤ LGBTQ သ့ၣ်တဖၣ်န့ၣ် แล้วก็จะเนรเทศแรงงานครั้งใหญ่ตามที่ทรัมป์ให้คำมั่นไว้ တကးဒံးဘၣ် တဲဝဲဒၣ် အဝဲကနီၣ်စံၣ်ကွံာ်ဝဲဒၣ်ပှၤလၢအဟဲနုာ်လီၤကမၣ်တၢ်သိၣ်တၢ်သီ လၢကီၢ်အမဲရကၤပူၤသ့ၣ်တဖၣ် ด้านทรัมป์ก็ถูกถามถึงพิธีนี้ขณะเดินไปยังทำเนียบขาว เขากลับ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တုၤမ့ၢ်လၢတၢ်ဘါဝံၤဘျီန့ၣ်ဒီး အဝဲဒၣ်ကီၢ်ခိၣ် Donald Trump န့ၣ်ဒုး လီၤတံၢ်လီၤ ပှၤမၤတၢ်ကစီၣ်သံကွၢ်ဝဲအကံကဲလီၤ ဘၣ်ဃးဒီး Bishop အတၢ်သိၣ်က့ၤသီက့ၤနၤလၢတြီၤပူၤတဘျီညါအံၤန့ၣ် กับนักข่าวว่าก็ไม่ได้น่าตื่นเต้นอะไร ผมคิดว่า အဝဲဒၣ်ကီၢ်ခိၣ် Donald Trump တဲဝဲဒၣ် ก็ไม่ได้น่าตื่นเต้นอะไร တလီၤတူၢ်ပိၢ်သးဝးဘၣ် တဲဝဲဒၣ် အဝဲ Bishop အတၢ်ကတိၤန့ၣ် ว่ามันไม่ได้เป็นการจัดงานที่ดี ဒီးတဲဝဲဒၣ်သးပာ်လၢ အဝဲတၢ်ဘူၣ်တၢ်ဘါတဘျီညါအံၤ မ့ၢ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတခါလၢ အတ okay ဒိၣ်ဒိၣ်ဘၣ် เขาน่าจะทำได้ดีกว่านี้นะ ကြၢးဘၣ်လၢအသုဝဲသ့ၣ်တဖၣ်ကအိၣ်ဒီးတၢ်ရဲၣ်တၢ်ကျဲၤဂ့ၤန့ၢ်အံၤဒ် တဲဝဲဒၣ်ကန့ၣ် นี่แหละค่ะ ขณะเดียวกันนะคะ ทรัมป์เนี่ยเขาก็โพสต์ในบัญชี Truth Social ซึ่งเป็นสื่อสังคมออนไลน์ တကးဒံးဘၣ်တဲဝဲဒၣ် အဝဲဒၣ်တဲတၢ်ဒီးပှၤမၤတၢ်ကစီၣ်ကန့ၣ်ဝံၤဘျီန့ၣ် အဝဲဒၣ် လဲၤဖီၣ်လီၤကဒီးဝဲဒၣ်လၢအနီၢ်ကစၢ်ဒၣ်ဝဲအ social media တခါ ကိးဒၣ်လၢ Truth အဝဲဖီၣ်လီၤဝဲဒၣ် ของเขาเองเมื่อกลางดึกนะคะ เขาบอกว่าผู้ที่ดูเหมือนเป็นบิชอปที่เทศนาในพิธีสวดมนต์ระดับชาติเมื่อช่วงเช้า အဝဲတဲဝဲဒၣ်ကကါအံၤ ပှၤလၢအကိးလီၤသးလၢ bishop ဒီးစံၣ်တဲၤတဲလီၤတၢ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢကီၢ်ဒီတဘ့ၣ်အတၢ်ရဲၣ်တၢ်ကျဲၤ အခီပညီဒီးတဲဝဲဒၣ်လၢကီၢ်ခိၣ်လဲၤဆ့ၣ်နီၤဘါယွၤအတၢ်ရဲၣ်တၢ်ကျဲၤ เป็นผู้เกลียดชังทรัมป์สายซ้ายสุดโต่ง တဲဝဲဒၣ်ပှၤဝဲအံၤ မ့ၢ်ပှၤလၢအတၢ်သးဟ့သးတဝဲ အဝဲဆဲးဝဲဒၣ် bishop ဘုၣ်တဂၤလိၤလိၤလီၤ ก็คือมีการนำศาสนามาเกี่ยวข้องกับโลกแห่งการเมืองอย่างไร้มารยาท တဲဝဲဒၣ် အတၢ်ဟံးန့ၢ်ဝဲဒၣ် တၢ်ဘူၣ်တၢ်ဘါ ဟဲကျဲကျီၢ်ဝဲဒၣ်ဒီးထံဂ့ၢ်ကီၢ်ဂ့ၢ်လၢတအိၣ်ဒီး ပကတဲလဲၣ် ไร้มารยาท တအိၣ်ဒီးတၢ်သ့ၣ်ညါနၢ်ပၢၢ်ဘၣ် တဲဝဲဒၣ်ကကါန့ၣ် ดูน่ารังเกียจ ก็ไม่น่าเชื่อถือ หรือว่าเฉลียว တဲဝဲဒၣ်လီၤသးဘၣ်အၢ တလီၤနာ်စ့ၢ်ကီးဘၣ် ฉลาด เธอไม่พูดถึงผู้ลอบเข้าเมืองจำนวนมากมายที่เข้า Donald Trump တဲဝဲဒၣ်ဒီး bishop မုၣ် နမ့ၢ်တဲနတဲကွၢ်ခဲလၢာ်မး နတတဲလၢ တဲဝဲဒၣ် ပှၤလၢ အဟဲနုာ်လီၤဝဲဒၣ်လၢ အမဲရကၤကီၢ်ပူၤ ကမၣ်တၢ်သိၣ်တၢ်သီဂီၢ်မုၢ်ဂီၢ်ပၤသ့ၣ်တဖၣ်တနီၤနီၤန့ၣ် มาในสหรัฐแล้วเข่นฆ่าผู้คน တနီၤနီၤန့ၣ် မၤသံမၤဝီပှၤထံဖိကီၢ်ဖိ ပှၤအမဲရကၤထံဖိကီၢ်ဖိ คนเหล่านี้หลายคนถูกขับออกมาจากเรือนจำและสถาบันทางจิต ก็เป็นคลื่นอาชญากรรมลูกยักษ์ที่กำลังเกิดขึ้นในสหรัฐ အဃိသတးဒီးန့ၣ် တဲဝဲဒၣ်ခီဖျိလၢပှၤသ့ၣ်တဖၣ်အံၤအတၢ်အိၣ်မူ လီၤပျံၤလီၤဖုးဒ်အံၤအဃိသတးဒီးန့ၣ် ကဲထီၣ်လပီဖးဒိၣ်တဖျၢၣ် လၢကမၤဟးဂူာ်ကမၤဟးဂီၤကွံာ်ဝဲဒၣ်ပအမဲရကၤကီၢ် นอกจากถ้อยคำที่ไม่เหมาะสมแล้ว การเทศนาของเธอก็น่าเบื่อ အဃိသတးဒီးန့ၣ် တဲဝဲဒၣ်တၢ်စံးတၢ်ကတိၤလၢတလဲၤထီၣ်လဲၤထီဘၣ်န့ၣ် ဘၣ်ဒၣ်လီၤ တဲဝဲဒၣ် bishop မုၣ်အတၢ်စံၣ်တဲၤတဲလီၤန့ၣ် မ့ၢ်တၢ်စံၣ်တဲၤတဲလီၤတခါလၢ နၢ်ဘုၣ်န့ၣ် အခီပညီ ကနၣ်ဘျဲ ကနၣ်ဘၣ်လံမၤသးယကန့ၣ်မး แล้วก็ไม่สร้างแรงบันดาลใจแต่อย่างใด တကဲထီၣ်အဝဲဒၣ်သးဂံၢ်ဘါလၢသးကဖံးတၢ်မၤတၢ် လၢထံကီၢ်အဂီၢ်စ့ၢ်ကီးဘၣ် เธอก็ไม่เหมาะสมกับตำแหน่ง เธอแล้วก็นี่ ဒီးအဝဲတဲဝဲဒၣ် အဝဲ အခီပညီန့ၣ် အဝဲတဲဝဲဒၣ် bishop မုၣ်တဂၤအံၤ နတကြၢးဒီးနလီၢ်နလၤတခါအံၤဘၣ် กายของเธอก็ควรขอขมาต่อประชาชน နၤဒီးနတၢ်ဘါအကရၢ တၢ်တခါဒုးဘၣ်ဒိဆါတံၢ်အဖိနၤ ဒီးတၢ်လၢ bishop န့ၣ် ဒုးယဆိကမိၣ်ကမ့ၢ် Anglican နၤသ့နၤ အခီပညီအဲၣ်ဒိးတဲဝဲဒၣ်နၤဒီးနတၢ်ကရၢကရိတခါန့ၣ် ကြၢးဘၣ်လၢနကဘၣ်ဃ့ကညးက့ၤ အဝဲဒၣ်ပှၤအမဲရကၤထံဖိကီၢ်ဖိသ့ၣ်တဖၣ် ผู้นำสหรัฐโพสต์ข้อความนี้หลังจากที่มาริแอน บัตเดย์ บิชอปแห่งกรุงวอชิงตัน ดีซี ก็เทศนาขอให้เขาเมตตาต่อผู้อพยพ แล้วก็ LGBTQ นั่นเองนะคะ นี่ค่ะ တၢ်ကစီၣ်န့ၣ်ဒီး အဝဲယကဟံးန့ၢ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ် အဝဲ post လီၤဝဲဒၣ် ကီၢ်ခိၣ် Donald Trump post လီၤဝဲဒၣ်ဖဲလၢ အဝဲလဲၤဘါဝဲဒၣ်တၢ် လၢသရိာ်စိမိၤဖးဒိၣ်တဖျၢၣ်အံၤအပူၤဝံၤအလီၢ်ခံန့ၣ်လီၤ. ခီဖျိလၢအဝဲ Bishop မုၣ်ဃ့ထီၣ်အီၤလၢမၢကသးကညီၤပှၤ LGBTQ ဝံၤဘျီန့ၣ်ဒီး မၢသးကညီၤ ပှၤလၢအဟဲနုာ်လီၤမၤတၢ်လၢကမၣ်တၢ်သိၣ်တၢ်သီသ့ၣ်တဖၣ်ဝံၤအလီၢ်ခံန့ၣ်လီၤ. အခီပညီန့ၣ် တုၤမ့ၢ်လၢအဝဲလဲၤဘါယွၤလၢ သရိာ်ပူၤ ဒီး Bishop မုၣ်တၢ်သိၣ်က့ၤသီက့ၤအီၤကန့ၣ်ဝံၤဘျီန့ၣ်ဒီး အဝဲဟဲက့ၤဒီး post လီၤဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ဒ်သိးဒီးယတဲဂုာ်တံၤသကိးဖဲမၢကၢၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ပကတဲတ့ၢ်မးလၢပှၤ ဘၣ်ဃးဒီးတၢ်ဘူၣ်တၢ်ဘါခိၣ်နၢ်အပိာ်မုၣ်တဂၤ လၢဘူၣ် Donald Trump ကနၤလီၤ. အဃိသတးဒီး မ့မ့ၢ်နၤယၤပှၤကူၣ်ကျဲလၢပတဲတဘူၣ်ဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ယဆိကမိၣ်သးပှၤပိာ်မုၣ် လၢဘၣ်ဃးဒီးတၢ်ဘူၣ်တၢ်ဘါတဂၤ လၢအဝဲ ဆၢထၢၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤ အနီၢ်ကီၢ်န့ၣ်ဒုး ပကနၣ်အီၤဒုးအဘၣ်ခံကပၤလၢာ်လီၤ. ပကနၣ်လၢ Bishop မုၣ်တဲတၢ်ဒီး တမ့ၢ်လၢအကမၣ်က့ဘၣ်. ပကနၣ်ဒီးလၢ Donald Trump အတဲတၢ်န့ၣ်ဒီး အတၢ်ဘၣ်ကဒီးက့ တဲဝဲဒၣ်လၢ ပှၤဟဲနုာ်လီၤသ့ၣ်တဖၣ်အံၤ တနီၤနီၤလီၤပျံၤလီၤဖုးရၤမး ဟးတမျိးဟးတမျာ်တၢ် ဟးအီၣ်ဟုၣ်တၢ် ဟးကဲထီၣ်တၢ်ကီတၢ်ခဲမး ကကန့ၣ်ဒီး အတၢ်န့ၣ်ဘၣ်ကဒီးက့ တမံၤဂ့ၤတလါဂ့ၤဒီး ယဆိကမိၣ်သးလၢအဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤတခါ ခီဖျိလၢအကဲထီၣ်တၢ်ကစီၣ်အဃိသတးဒီးန့ၣ်ဒီး ယဟံးန့ၢ် ဒီးယဟဲတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.